ပှၤတမုၢ်တကိးသ့ၣ်နီၤ, တနံၤညါယဖိဒိၣ်မုၣ်တဂၤအဝဲ အအိၣ်ခိးတဂၤနံၣ်ထီၣ်သီအခိၣ်နီၤ, အဝဲမၢဟဲအီၣ်လိာ်ကွဲဒၣ်မၢနီၤ လၢအလၢာ်နီၤ, နၤလၢတနံၤညါဒုးနံၣ်ထီၣ်သီခိၣ်ဒုးပှၤဘၣ်ဂီၢ်ဖးလီၤနီၤ, အဝဲတနံၤညါဂီၢ်န့ၣ် တဘျုးဂၤညါ ယကဒုးနဲၣ်ကွၢ်ဒီမုၢ်ဒီကိးသ့ၣ်နီၤ, အဝဲပကအီၣ်ယဲန့ၣ်လီၤတဲဝဲ ပှၤဒီပုၢ်ဝဲၢ်သ့ၣ်နီၤအံၤ, အဝဲအံၤ ဟီၣ်ညါတလိၣ်အံၤဒုး အီၣ်ယဲန့ၣ်လီၤနီၤ, အိၣ်ဒီဒူၣ်ဒံးတဲဝဲနီၤ, အီၣ်မဲာ်နၢၤတဲဝဲ, အိၣ်လၢဖိဒိၣ်ကၢ်လံ အဝဲဒၣ် လၢမုၢ်ဂၤဖါတံၢ်ဖဲလီၤနီၤ, အဝဲခိးလီၤ နံၣ်ထီၣ်သီအခိၣ်နီၤ, ဒ်သိး အီၣ်မုာ်အီၣ်ပျီၣ်ဘၣ်ယဲနီၤ, ဝဲန့ၣ် ပှၤယနၤမုၢ်လ့ၣ်န့ၣ် ကွၢ်န့ၣ် ပၢ်ဝဲလၢအဖီတဝါန့ၣ် ကစၢ် မၤယယီ ယသးမ့ၢ်ခိၣ်မ့ၢ်ကလီၤကျဲၤ, ဝဲလ့ၣ်လ့ၣ် ကဟဲကွၢ်လၢထံၣ်တကိးသ့ၣ်နီၤ, ဟဲကွၢ်ဝဲလၢထံၣ်န့ၣ်, ဝ့ၢ် တိၢ်နီၣ်လၢနီၢ်ပှၢ်ဂၤ နီၢ်ပှၢ်မၤသးတီညါ, အ့ၣ်ဆါဆံၣ်ဆါဘၣ်ဂီၢ်ယံၤလၢ်, အ့ၣ်ဆါဆံၣ်ဆါဘၣ်ဂီၢ်ဖး, ဘၣ်ဂီၢ်ဖးလၢ်, ယနီၢ်ပှၢ်ဂၤ ပှၤတဲအ့ၣ်ဆါဆံၣ်ဆါဘၣ်ဂီၢ်ဖးလီၤတဲဝဲ, တိၢ်နီၣ်ဂၤလၢအဝဲဒၣ်နီၢ်ဒိၣ်ဂၤအံၤ နီၢ်ဒိၣ်နမၤယါလီၤအံၤ, မၤကျိၣ်ဧါ, ဝ့ၢ် ဒီပုၢ်ဝဲၢ်သ့ၣ်နီၤအံၤ ကျိၣ်နီၤ ကျိၣ်ကျိၣ်, အဝဲအကိးဝဲကျိၣ်ပနၢ် ကျိၣ်ပနၢ်အ့ၣ်မ့ၢ်ယၤအံၤ, နဒၣ်အသ့န့ၣ်ဒီဒူၣ်လံဒီးနီၤ, လ့လ့လ့, ဒီပုၢ်ဝဲၢ်သ့ၣ်ဧၢ ကျိၣ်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 နီၤ, ဝ့ၢ်နကွၢ်ကျိၣ်လိၣ်အံၤ, ဝဲစါလၢ် ဝဲယဒၣ် ဟါ, ဟါ, ဝဲယဒၣ်, အဟွဲအီဘီ, အဟွဲအီဘီ, တၢ်အံၤ အကကိးဒၣ် မ့မ့ၢ်ဒ်လၢညါပှၤကိးဒၣ်ကျိၣ်ပနၢ်အ့ၣ်ကျိၣ်စ့ၢ်ဒိၣ်န့ၣ်မၢ်နီၤ ဒိၣ်မး, နသ့ၣ်အဘုၣ်ဝဲနီၤ အကဲဒၣ်အဘုၣ်ဝဲဒၣ်လၢ, အဝဲဟဲက့ၤကျီၢ်လီၤအီၣ်ဝဲန့ၣ်ညါနီၤ, ကွၢ်ကနၤကနၤ, အဝဲသ့ၣ်တကိးဒီဒူၣ်နီၤ ကဒိဆိတၢ်ဂီၤဘ့ၣ်နီၤ, အဂ့ၤဧါ, လၢဂ့ၤဧါ, ဒိဂီၤဒိဂီၤဒိဂီၤ, ဒိဂီၤ မၤတဘ့ၣ်ဒီး မၤတဘ့ၣ်ဒီး, လၢဂ့ၤဧါ, ယလီၤက မၤရံအိၣ်ယၤ, မၤယၤဘ့ၣ်ဒီး, ကနၤ, ဒီပုၢ်ဝဲၢ်သ့ၣ်နီၤ ပှၢ်အဝဲအဲၣ်ဆၣ်အါဂၤအါမံၤလီၤနီၤ အံၤလ့လ့လ့, ကဒုးနဲၣ်ကဲလ့, ကလီၤတဲာ်ဒီး, အဝဲကိးဒၣ်နီၤ, ထီၣ်ညၣ်ထံလီၤဆူကိးနီၤ နမ်တီၢ်ကိးဒၣ်နီၤ, နမ်တီၢ်ဝဲတၢ်လီၤ, အမၤလဲၤဃၢဒ်ယၤကနၤနီၤ ကဲပှၤကွၢ်သ့ၣ်ညါသိးဒီပုၢ်ဝဲၢ်သ့ၣ်နီၤ ပှၤဒီပုၢ်ဝဲၢ်သ့ၣ်နီၤ, ဒီပုၢ်ဝဲၢ်သ့ၣ်, ယအိၣ်ဘူးလၢ, အဝဲဒၣ်, ယအိၣ်ဘူးလၢနီၢ်ပှၢ်ဂၤမၤလၢကျီၢ်ဆံၣ်ဒၢဖျၢၣ်ဒီး, မၤကျီၢ်ဆံၣ်ဒၢဖျၢၣ်, ပှၤလဲၣ်န့ၣ်အံၤ, အဝဲကလဲၣ်ဒ်သိးနဲၣ်ပၠးမကီၢ်နီၤ, အဝဲဒၣ်ယကိးဒၣ်မူနမ်တိၵ်နီၤဝဲ, နမ်တိၵ်, ကတဲလၢကိးလၢဝဲကိးယၤန့ၣ်, ဖိတ် waterfall နီၤ, ဖိတ် waterfall နီၤ, အံၤလဲၣ်ဒီဒူၣ်နီၤ တကိးဘျုးဂၤညါ, အဝဲလီၤတံၢ်မးန့ၣ်ယါနီၤ, နဒ်တနံၤအံၤကီယဘၣ်ထီၣ်လၢထးဒံးမး, ဒ်သိးလၢကဘၣ်လဲၤဖီယိာ်ပတၢ်တကပၤဒံးနီၤ, ကအိၣ်ခိးတဂၢၢ်လီၤ, မ့ၢ်လဲၣ် နဖိဒိၣ်နကွၢ်အိၣ်မ့ၢ်ဧါ, နတၢ်အ့ၣ်ဆါဆံၣ်ဆါဘၣ်ဂီၢ်ဝဲလဲၣ်နီၤဒိၣ်, အ့ၣ်ဆါဆံၣ်ဆါဘၣ်ဂီၢ်, အ့ၣ်ဆါခိၣ်သူၣ် ဆံၣ်ဆါခိၣ်သူၣ်, မ့ၢ်ဧါ, အ့ၣ်ဆါခိၣ်သူၣ် ဆံၣ်ဆါခိၣ်သူၣ်လီၤ, ပှၤနဲနဘိလီၤတၢ်လိၣ်န့ၣ်ဒုးပှၤ, မ့ၢ်သးပာ်မၤနသီကဲကဲယဲန့ၣ် ပှၤဒီပုၢ်ဝဲၢ်သ့ၣ်ဧၢနီၤ, အဝဲ ဝံၣ်မးနီၤ, လၢ အဝဲ မဲၢ်နံၤခံ မဲၢ်နံၤခံနီၤ အိၣ်လၢမဲၢ်နံၤခံအဝဲ, လၢဂၤန့ၣ် အဝဲဟးဖျိး, ဟးဖျိးလဲၤတုၤလၢမဲၢ်နံၤခံန့ၣ်ဝဲ, ပီၢ်ဟးက့ၤ ပီၢ်ဟးက့ၤကါဒီး, အဝဲ အဝဲလၢယၤ အဝဲလၢယၤဒ်သိးလိာ်နီၤ, လၢမဲၢ်ခံလဲၤန့ၢ်ဂၤဘ့ၣ်ဒီးဘ့ၣ်, ပှၤမ့ၢ်ယနီၢ်ဒိၣ်အီၣ်ဒၣ်ထးခိၣ် နကွၢ်ဂ့ၤမးထးခိၣ်, ပှၤယနီၢ်ဒိၣ်နကွၢ်အထးခိၣ်ဂ့ၤမး, နကဲသးဝံၣ်ဝဲတၢ်ဖျၢၣ် နီၢ်ဒိၣ်အီၣ်ဃီသးဝံၣ်ဝဲန့ၣ်, သးဝံၣ်ယၤ နတဲမ့ၢ်မဲယိာ်လၢနံၤဒ်နတဲနမၤတပ့ၢ်နီၤ, အယိာ်တၢ်တီဝဲလၢနံၤဂီၢ်တဲယၤလဲၣ်, ယိာ်တၢ်တီ အယိာ်ယၤန့ၣ်ကဲနဲၣ်ကွၢ်ယၤကဲ, အယိာ်ယၤလဲၣ်, အဘီၣ်ထီၣ်နခီၣ်ဂီၢ်န့ၣ်, ဒီးနမၤပ့ၢ်အဒ်န့ၣ်ဘီၣ်ခီၣ် အမၤပ့ၢ်ဝဲ, မ့ၢ်နီၢ်ဒိၣ်ဂၤတဲတၢ်ကိးဒံးဒ့ၣ်ဧါ, ပှၤဒီပုၢ်ဝဲၢ်, လဲၤဖိဒိၣ်ကၢ်လံဒီဒူၣ်ဒီထၢမုၢ်မးနၤနီၤ နၤသ့ၣ်န့ၣ်ဒီပုၢ်ဝဲၢ်နီၤ, အဝဲဒၣ် ပကလဲၤကွၢ်ဒီးသ့ၣ်ညါတီၤဒဲးနီၤ ခဲမဟါန့ၣ် အ အဝဲဒၣ်ကအိၣ်လၢတၢ်ဖီၣ်မဲမတၤအိၣ်ရၣ်ဒံးနီၤ. ကဲ ပကလဲၤကွၢ်ဒီးဝဲသ့ၣ်ညါနီၤ ဒီပုၢ်ဝဲၢ်သ့ၣ်နီၤ. ပှၤဒီပုၢ်ဝဲၢ်သ့ၣ်နီၤ, အဝဲခီဒီးယဟဲထီၣ်တဂၤလၢခိၣ်ဒီးလံနီၤ. အခီပညီလၢပကခိးလီၤနံၣ်ထီၣ်သီခိၣ် တနၤညါမးနီၤ. မုၢ်တနၤညါန့ၣ် ပကခိးနံၣ်ထီၣ်သီခိၣ်ဒီးအါတံၢ်အါဂၤနီၤ. အိၣ်လၢ အဝဲဒၣ် ဒီပုၢ်ဒီဝဲၢ်ကဟဲဒုးအိၣ်တနီၤမး ဟဲခိးနံၣ်ထီၣ်သီဒီး အဝဲဒၣ် ကအိၣ်လၢပှၤဖုသီခါ ကိးဝဲဒၣ်ထူကဖၣ်တၢ်နီၤ စိမိခၣ်ပံနီၤ ကထူကဖၣ်တၢ်လၢကလဲၤဂ့ၤနံၣ်သု အဝဲဒၣ် ညါတနံၣ်ဒီးနီၤ. အဃိတၢ်န့ၣ် ပကအိၣ်ဒီးတမုၢ်တကိးအါဒံအါဂၤ ပကလဲၤကွၢ်ပှၤဖီယဲၢ်မနုၤလဲၣ်ဟါညါနီၤ. အဝဲ တၢ်သူတၢ်သၣ်တၢ်ဒိးအိၣ်ဒီဒူၣ်နီၤ ကအိၣ်ဒီးကအိၣ်ဒီးတဘျုးမဲာ်ညါနီၤ. အဝဲပှၤကဖီယဲၢ်မနုၤလဲၣ်သ့ၣ်ညါဘၣ် တၢ်အီၣ်ဒုးအိၣ်ရၣ်ဒံး လၢထးတတီၤဒုးပှၤမၤလီၤဘၣ်တၢ်ဝံၤလံနီၤ. လၢန့ၣ်ပကကွၢ်ဒီးလၢယဲနီၤ. လၢန့ၣ် အဝဲဒၣ်ပၢ်လၢ မုၢ်နီၢ်က့လၢာ်နီၤ အဝဲဒၣ်လၢညါအပူၤကွံာ်န့ၣ် ဒီပုၢ်ဒီဝဲၢ်ကထံၣ်ဘၣ်နီၤ လၢမ့ၢ်ဂ့ၤမ့ၢ်မုၢ်ဒိၣ် မ့ၢ်မ့ၢ်မုၢ်ဒိၣ်တၢ်ဂ့ၤကတၢၢ်န့ၣ် အက့ဒီဒူၣ်န့ၣ် မုၢ်နီၢ်က့နီၤ. အဝဲဒိၣ်တၢ်ဂ့ၤမး မုၢ်နီၢ်က့န့ၣ် ကဲဘီၣ်လီၤပှၤခိၣ်ဖျီၣ်ကဲတီၤညါအံၤ ကွၢ်ဘၣ်ယၤက့န့ၣ် ခိၣ်ဆူၣ်လီၤဖုၣ်မးလဲၣ်. မ့ၢ်ဧါ. ကွၢ်သးဘၣ်ဒိကၢနခံ သးဟးဂီၤပိာ်နခံ နလူၤနခိၣ်သၣ်ခံဘျဲၣ်နီၤ. ဆိကမိၣ်ဝဲတဘၣ်လၢၤဘၣ်နီၤ. လၢခီန့ၣ် ဒီပုၢ်ဝဲၢ်ကအိၣ်လူၢ်ဆ့နီၤ လူၢ်ဆ့န့ၣ် နီၢ်ခနီၢ်ပၢ်ယၤနီၤ. ကိၣ်တ့ၢ်ဝဲမ့ၢ်ဧါတဟါညါနီၤ. ကအိၣ်ကိၣ်တ့ၢ်ဝဲဒီပုၢ်ဝဲၢ်သ့ၣ်နီၤ. ခဲကီးဒီး အဝဲဒၣ်ကအိၣ်လၢမဲာ်မးနီၤ လၢကဖီလူၢ်ခ့သၣ်လၢအဝဲဒၣ်ဆီညၣ်ခဲကီးနီၤ. လၢလၢခီန့ၣ် အဝဲဒၣ်စးလဲၤမုၢ်ယဲလီၤနီၤ စးလဲၤမုၢ်အဝဲဒၣ် အဝဲအဒိၣ်တၢ်ဂ့ၤလဲၤလဲၤလီၤ နကွၢ်ကျီၢ်ယဲၢ်သ့ပံ ယါ နံၤနီၢ်ကဲအံၤသ့ အဝဲန့ၣ် အဝဲ မၤအချီမံလူၢ်ဆ့နီၤ လၢတၢ်တလိၣ်ဒီးမၤမတၤသ့ၣ်ညါဘၣ်နီၤ. တၢ်တလိၣ် တၢ်တပၢၤကိၣ်တ့ၢ်ယိာ်ထံဧါ. အီ မ့ၢ်ကိၣ်တ့ၢ်ယိာ်ထံ အိးထီၣ် နကဲအိးကွၢ်ယၤလၢနပၢၤဒ်မဲာ်ယါ တၢ်ပၢၤ အီ အဝဲဆီညၣ်နီၤ ဆီညၣ်လူၢ်ခ့သၣ်ဒီပုၢ်ဝဲၢ် မဲာ်တဝ့ၢ်ဒီးဆိးက့ဒီနံၣ်အဝဲနီၤ. အဝဲဒၣ်ကိၣ်ယၤကိၣ်ဘၣ်နီၤ တ့ၢ်လၢကိၣ်တပၢၤယၤနီၤ. အီ ကိၣ်လူၢ်ခ့သၣ်နီၤန့ၣ် ကိၣ်လူၢ်ခ့သၣ် အီ ကွၢ်အဝဲမ့ၢ်တၢ်မ့ၢ်ကိးဒၣ်မဲၢ်ခူဖးဒိၣ်နီၤ အိၣ်တဆံဖးဒိၣ်ကိးဒၣ်နီၤ. အဝဲအခိၣ်ကၠိၣ်န့ၣ် အယီမသံမးနီၤ လီၤအဲၣ်ဝါ အဝဲအခိၣ်ကၠိၣ်န့ၣ် အကမၤဒၣ်အသူလၢအဝါမးနီၤ အဝဲတဲဝဲကနၤလီၤ. ဟဲက့ၤလံနီၤ ကဘၣ်ကၠီၣ်လီၤတၢ်ခဲကီး မ့ၢ်တၢ်ဂၤဒ်အဝဲယပျဲၢ်နီၤ အံၤလၢ မုၢ်နီၢ်ဖိလၢဂၤယဲနီၤ အဒိးအိၣ်နီတဂၤဒံးဘၣ် နမၤစီၤနံၤဒ်အီၤ မ့ၢ်လၢဂၤဒ်ဝဲဒုး အဝဲဒုးအမိၢ်ပှၢ်န့ၣ် အဝဲဒုး ဝဲဝဲတဲဝဲဒၣ် ဆဲးလ့လ့ ဆဲးလ့လ့ ဝဲဒီး ပှၤဒီပုၢ်ဝဲၢ်သ့ၣ်နီၤ ကိၢ်ဒီဒူၣ်နီၤ တဟါညါဃီဒီး ခိးလီၤနံၣ်ထီၣ်သီခိၣ်နီၤ ကိၢ်ဒီဒူၣ်လဲၣ်န့ၣ်န့ၣ် မဲာ်သၣ်ကအိၣ်လၢန့ၣ်နီၤ ဒ်သိးမဲာ်သၣ်နီၤ တၢ်ကအိၣ်ဘျုးမံၤ အံၤလၢ အဝဲမဲာ်သၣ်နီၤ ကအိၣ်လၢ အဝဲဒၣ်ပၣ်တထံနီၤ ပၣ်တထံန့ၣ်ကတဲလဲၣ်ကိး ပၣ်တထံန့ၣ်ကိး အဝဲဒၣ်ပျဲၢ်ကဒဲပျဲၢ်ကဒဲကွၢ်မုၢ်နံၤမုၢ်သီနီၤ ပှၤကအိၣ်လၢလ့ၣ်ယီၢ်နီၤ ဖိသၣ်လ့ၣ်ယီၢ်နီၤ ဝဲသ့ၣ်နီၤ ကအိၣ်လၢဖိသၣ်လ့ၣ်ယီၢ်နီၤလၢ နၤသ့ၣ်တနံၣ်ညါန့ၣ် အကဖီၣ်ဝဲအကမၤဝဲလၢအသီတမံၤမး ဒီပုၢ်ဝဲၢ်သ့ၣ်နီၤ အဝဲကအိၣ်လၢ ဘုသးနီၤ ဘုသးအိၣ်စ့ၢ်ကီးလီၤနီၤ ဝဲဘုသးလ့ၣ်န့ၣ် မၢ်ခီၣ်ဖျီၣ်ဧါ မၢ်ဆ့ကၤနီၤ မၢ်ထံပိဒၢဧါ မၢ်တကၣ်နီၤ တကၣ်ကအိၣ်နီၤ ခဲဂီၤလ့ၣ်ဃီဒီးကအိၣ်ဝဲတၢ်မံအိၣ်ယဲဒီပုၢ်ဝဲၢ်သ့ၣ်နီၤ တၢ်မံအိၣ် ของขวัญ ဒ်သိးလၢ အဝဲဒၣ်ခိၣ်ဖး နီၣ်ဂံၢ် 5 နီၣ်ဂံၢ် 4 ဒူၣ်နီၤ မ့ၢ်အပူၤမနုၤကအိၣ်ဝဲသ့ၣ်ညါယဲဘၣ်နီၤ အကအိၣ်လၢတၢ်လၢယၣ်နီၤ ယၣ်လၢာ်မးယၣ်ဒူၣ်နီၤ လၢယၣ်မနုၤနီၤ ဝံၤလီၤလၢချီၣ်ဧါ လၢခူတခၢၣ်နီၤ ကအိၣ်ဘျုးမံၤညါနီၤ အကအိၣ်ဘျုးမံၤဘျုးခါညါ နၤသ့ၣ်ဒုး အဝဲဒၣ်ခဲဂီၤ လၢလ့ၣ်န့ၣ် လၢဃဲဧါနီၤ ဃဲမနုၤကအိၣ်ယဲနီၤ အကအိၣ်ဘျုးမံၤနၤသ့ၣ် ဘၣ်ကၢ်လီၤတံၢ်ဒီး န့ၢ်ကၢ်လီၤတံၢ်ဖုသီခါဒီး ခဲမဟါမး အပူၤကွံာ်န့ၣ် အမၤဝဲဒၣ်လၢ phone တဖျၢၣ်မးနီၤ အမၤဝဲလၢ phone တဖျၢၣ်ယဲ တနံၣ်မး phone ပာ်တပာ်လၢတဲဘၣ်ယဲဘၣ်နီၤ မဟိန့ၣ်န့ၣ် phone ပာ်ဘျီနီၤ အလုၢ်အပှ့ၤဒုးပှ့ၤတၢ်လွံၢ်မးဘျဲၣ်ဖိလီၤနီၤ အပှ့ၤဝဲတဖျၢၣ် မဟိန့ၣ်နီၤ ပှၤဖိသၣ်ဖီၣ်ဘၣ်ဝဲနီၤ မၤဝဲခံနံၣ်လံနီၤ phone န့ၣ် ခံနံၣ်လံ တနံၣ်အဃိမၤကလဲၣ်လၢယီၤနီၤ ကဲပကွၢ်က့ၤသုညါ ပှၤဒီပုၢ်ဝဲၢ်သ့ၣ်နီၤ မုၢ်ဘၣ်လီၤတထုလီၤနီၤခဲ ပှၤဟဲဟံးန့ၢ်မံပိမးနီၤ ဟဲဟံးန့ၢ်တဖျၢၣ် 20 နီၤ ဖျၢၣ် 20 မ့မ့ၢ်လၢတၢ်ဒိၣ်ဒုး 10 10 10 မး အဝဲကအိၣ်လၢ phone ခံဖျၢၣ် ဒီပုၢ်ဝဲၢ် မုၢ်ဂီၤန့ၣ် ယတသ့ၣ်ညါဘၣ်နီၤ အိၣ်လၢလ့ၣ်ယီၤဒူၣ်ဒုးအိၣ်လံနီၤ တၢ်ပနီၣ်ဒုးန့ၣ် ဒီပုၢ်ဝဲၢ်သ့ၣ်လၢ phone ခံဖျၢၣ်နီၤ ယ phone န့ၣ်ကအိၣ်ဖဲမးနီၤ ဝံၤလီၤန့ၣ် တၢ်ဒိၣ်အကအိၣ် ဒ်သိးစီၤဘီဖိ ဒ်သိးအဝဲဒၣ်ပာ်ဆၢမတီၤလၢ Bluetooth ဒူၣ်န့ၣ်နီၤ အကအိၣ်တၢ်ဒိၣ်အံၤ နသ့ၣ်ဒီပုၢ်ဒီဝဲၢ် အိၣ်ရၣ်ပှၢ်န့ၣ် YouTuber, YouTuber ဒိလဲၤလိယၤလဲၣ်န့ၣ်, YouTuber လဲၣ်တဂၤ ပှၢ်ဝဲ ဒိဝဲ ဒိဝဲ, ပှၢ်န့ၢ်ထီၣ်မဲာ်ဖျါကွၢ်နၤ, ဝဲကျိၣ်န့ၢ်ထီၣ်မ့ၢ်နီၢ်နီၢ် နမဲာ်တူၢ်ကလီၤတဲာ်ကၠီဒဲး, ပှၤညီအါထီၣ်တထုးလီၤ, အံၤလဲၣ်ပာ်အံၤနီၤ ပှၢ်လၢလဲၣ်န့ၣ်ပာ်န့ၣ် ကစၢၢ်ဖျါဝဲဂ့ၤမးဒီပုၢ်ဝဲၢ်နီၤ, လၢမူတၢ်မူသၣ်ဖျါဂ့ၤတဘိယဲနီၤ, အဝဲဖုသီခါမၤဝဲနီၤ, လဲၣ်ကီးဒီးပာ်ဆ့ၣ်နီၤအိၣ်ပာ်စၢၤ တပျၢ်ဖိဒီးမး, တပျၢ်ဖိ ပကစးထီၣ်ဖီၣ်တၢ်နီၤ တုၤလၢပဘါတၢ်ဝံၤနီၤ, စးထီၣ်ဖီၣ်ဒီး ပကပျၢ်မံပိနီၤ, ပကပျၢ်လၢမံပိကဲခဲမဟါ တၢ်ခံးလီၤကဲနီၤ, မ့ၢ်ပှၤကညီဒုးအါထီၣ်တပှၢ်တၢၢ်လီၤနီၤ, ဟဲထီၣ်ဒီပုၢ်ဒီဝဲၢ်အိၣ်ဘၣ်ဂၤအိၣ်ဖးယံာ်ညါနီၤ, ဟဲအိၣ်ယဲနီၤ, လီၤတဲာ်ဝဲဒ်သိးပမၤဃီတမ့ၢ်လၢအဒိၣ်ယဲ ကမၤကိးနံၣ်ဒဲးဖးလီၤနီၤ, လၢစးထီၣ်ဖဲကၠီဒုးပဖုသီခါအိၣ်န့ၣ်န့ၣ် 2 နံၣ်လံနီၤ, လဲၣ်န့ၣ် ပှၤညီ လဲၤဟံးန့ၢ်မံပိနီၤ, ပကကွၢ်က့ၤ လၢန့ၣ်ခ့ကီးတီၤတီၤဒီပုၢ်ဝဲၢ်သ့ၣ်နီၤ, ပှၤဒီပုၢ်ဝဲၢ်သ့ၣ်နီၤ, ဝဲဒီး YouTuber ဂၤလဲၣ်ဒီးလံနၤ, အဲကျိၣ်, ဒီးအိၣ်ကးထံၣ်မး မၤတပ့ၢ်တပီဒီး ပၢၢ်ထီၣ်မးနထီၣ်ပျၢ်ကွၢ်ကျိၣ် အံၤ, ကၠီဒၣ်ကနၤ ယဆိကမိၣ်သးလၢတၢ်တလါယၤတဝံၤဘၣ်ဒီး တၢ်ဆၢကတီၢ်တဟ့ၣ်ယၤတၢ်ခွဲးတၢ်ယာ်နီတသီဘၣ်, လၢနံၣ်ထီၣ်သီမးကဟ့ၣ်က့ၤယၤလီၤ ဘၣ်ဒီးကမၢယခိးဃာ်ဆိ 2024 အံၤမး, 23 အံၤ, ဆိကမိၣ် 24 မ့ၢ်ကတုၤဒၣ်သ့ၣ်ညါလၢမး, တုၤဝဲ တုၤဝဲ, နသ့ၣ်ဒီးအဝဲဒၣ် လၢအတဂ့ၤအတဝါဘၣ် တဲဒီးဒိလၢနပလၢၢ်ဘၣ်ဒိၣ်ဒီး ပာ်တ့ၢ်ကွံာ်ဖဲနံၣ်လံၤလီၤ, ဒီးပာ်တ့ၢ်ဃာ်တချုးလၢတုၤလီၤ, မ့ၢ်ဂ့ၤလံဂ့ၤလံယတဲ, ပကဟံးန့ၢ်တၢ်လၢအဂ့ၤ လၢပတၢ်ဆိကမိၣ်လၢအဂ့ၤသ့ၣ်တဖၣ်န့ၣ် ကဲနံၣ်သီကပကဟံးန့ၢ်က့ၤနီၤ, အဆိကမိၣ်လၢအဂ့ၤသ့ၣ်တဖၣ်ဒီး လၢပမၤဘၣ်ပှဲၤမတၤလဲၣ်သ့ၣ်တဖၣ်ဒီး အိၣ်တ့ၢ်လၢက့ၤဖဲနံၣ်လံၤန့ၣ်ယတဲ, ကဲမး, ယဆိကမိၣ်သး တဟါညါတၢ်ရဲၣ်တၢ်ကျဲၤအိၣ်သၢတီၤမး, တၢလၢဃိၣ်ခိၣ်တတီၤ, ခံလၢတရီတတီၤ, သၢလၢမဲလီမုၢ်ခံတတီၤ, ယဒွးယအိၣ်လၢဒၢယဟဲဘၣ်ဆိတတီၤယဟဲဆိလီၤ, မ့ၢ်မ့ၢ်မ့ၢ်, မ့ၢ်လဲၤလီၤတတီၤန့ၣ် ယတတိၢ်ဆိယအိၣ်ဒီးဖဲန့ၣ်တတီၤ ယကလဲၤလၢအကတၢၢ်တတီၤ, မဲလီမုၢ်ခံန့ၣ် နကလဲၤဒီးဘီၣ်သိၣ်ဘၣ် တဲအိၣ်လၢဘီၣ်သိၣ်ဟဲဂဲၤယဲလီၤဝဲဒၣ်, အိၣ်လၢဘီၣ်သိၣ်အဝဲဒၣ်ထိၣ်စှၤ ထိၣ်ကံၢ်ယၤမနုၤလဲၣ် ကဒီးလ့ယီၢ်, ယဆိကမိၣ်န့ၣ် ယလဲၤတုၤအီၤတတုၤအီၤ ယမၤချံမၤသါတနံၣ်ဒံးဘၣ်, မ့ၢ်မ့ၢ်မ့ၢ်, တၢ်ဘျုး ပှၤဒီပုၢ်ဝဲၢ်သ့ၣ်နီၤ ပှၤညီသုးဘူးလိာ်သးတတုၤလီၤနီၤ, အဝဲဘါတၢ်ဝံၤနီၤ ဘါတၢ်ဝံၤဒီး ကဘၣ်တၢ်အိၣ်တတီၤဒံးမ့ၢ်ကန့ၢ်တုၤလၢအဝဲဒၣ် 12 နၣ်ရံၣ်ဘျဲၣ်ဘျဲၣ်ဂီၢ်နီၤ ပှၤသုးဘူးသးနီၤ လၢပှၤကစးဆလးဂီၢ်နီၤ, ပှၤဒီပုၢ်ဝဲၢ်သ့ၣ်နီၤ ပှၤရဲၣ်သးလီၤန့ၣ်နီၤ, ရဲၣ်လီၤဘၣ်ကသးနီၤ, လၢန့ၣ် မၤဒၣ်ကံနၢခံဘိနီၤ, အဝဲပှၤ အကလဲၤဟံးမဲာ်သၣ်မးနီၤ, ဟံးမဲာ်သၣ်လီၤဒ်သိးလၢကတဲလဲၣ်, အဝဲဒၣ်တဖျၢၣ်န့ၣ် 20 မးနီၤ, တဖျၢၣ်န့ၣ် 10 ယတဲတၢ်တဘၣ်ဘၣ်နီၤ, နသ့ၣ်ပှၤပှၤရဲၣ်သးတဘူးကီၢ်အလူၣ်န့ၣ် နသ့ၣ်ကန့ၢ်ကီၢ်ဒဲးနီၤ, ပှၤတနီၤအါကၢဘၣ်ဘၣ်, အဝဲကန့ၢ်ဘၣ်ကီၢ်ဒဲးလၢဟဲတဖၣ်နီၤ, ယဆိကမိၣ်ပှၤကညီကဘၣ်လၢ 100 ဘျဲၣ် 200 ညါနီၤ, တကးကီၢ်ဘၣ်, အရဲၣ်သးတဘူးကီၢ် လူၢ်မူသၣ်ကတၢၢ်လီၤလူၢ်လၢ်န့ၣ်တဘူးကီၢ်ဒဲးဘၣ်နီၤ ဒီပုၢ်ဝဲၢ်သ့ၣ်နီၤ, အဃိဒၣ်န့ၣ် အဝဲဒၣ် လဲၤလီၤ လဲၤလီၤတလၢာ်အီၤန့ၣ် လၢန့ၣ်ရဲၣ်သးနီၤ, လဲၤလဲၤကအိၣ်တနီၤဒံးနီၤ ဆံးတၢ်တလၢာ်ဒံးဘၣ်, အိၣ်နီၤန့ၣ် ကဲပကွၢ်သ့ညါ ပှၤဒီပုၢ်ဝဲၢ်သ့ၣ်နီၤ နဲၣ်လံယီၤတဂၤလံနီၤ နဲၣ်လံယီၤတဂၤလံ, မ့ၢ်မတဂၤသ့ၣ်ညါနီၤ, ဝါ အဝဲန့ၣ်ဒုးအကၢ်က့ၤတတီနၤ, နဲၣ်လံယီၤတဂၤ, မတဂၤနဲၣ်လံယီၤသ့ၣ်ညါဘၣ်နီၤ ကွၢ်ကစၢ်လဲၤကွၢ်ဝဲဒၣ်နီၤ လူၢ်န့ၣ်လူၢ်န့ၣ်ဒီပုၢ်ဝဲၢ်, ယလဲၤဃီတတုၤဘၣ်နီၤ ယကဒိဖျါယဲနီၤ, အဝဲနဲၣ်လံယီၤဂၤလံနီၤ, မတဂၤနဲၣ်လံယီၤဂၤလဲၣ်တဲ, ကွၢ်ဒံးကွၢ်ဒံး ယကွၢ်ကွၢ်ဒံး, နဲၣ်လံယီၤ အဝဲအိၣ်ဟ့ၣ်ဝဲဒၣ်သ့ၣ်ညါနီၤ, အိၣ်ဟ့ၣ်ဝဲဒၣ်သ့ၣ်ညါဘၣ်နီၤ, နဲၣ်လံနီၤ ကစၢ်ကၠီလဲၤကွၢ်လံန့ၣ် ကွၢ်, အဝဲခဲကီးနက့ၤလီၤဒိးဖဲကစၢၢ်ဝံၤလီၤ လိၣ်နီတမံၤဘၣ်နီၤ, နဲၣ်ထီၣ်လၢဒိးကွၢ်ဝံၤလီၤနီၤ, နသ့ၣ်ဟးထီၣ်အါလၢ အိၣ်ထံမိၢ်ခံညါအီၤ ဝဲဒီးတဘူးကီၢ်မ့ၢ်တဲနီၤ ထံမိၢ်ခံနီၤ, ပှၤနသ့ၣ်နီၤ ပှၤညီတအိၣ်ဒီဒိၣ်ဒံးနီၤ, ဒ်သိးတဲနီၤ ပျဲပာ်စၢၤဒီပုၢ်ဝဲၢ်လၢတန့ၢ်ဒံးဘၣ်သ့ၣ်တဖၣ်နီၤ အဝဲန့ၣ်ဘၣ်ဝံသးစူၤဝဲနီၤ, အအိၣ်ဖးယံာ်ဒံးနီၤ လၢဝံၤတဖၣ်ဒီး ပဆ့ၣ်နီၤအိၣ်ခိးဘၣ်ယၤတပျၢ်နီၤ, ပကပျဲဝဲအဝဲဒၣ် ဖိဒိၣ်ကၢ်လံၤဒီပုၢ်ဝဲၢ်လၢတန့ၢ်ဒံးဘၣ်သ့ၣ်တဖၣ်နီၤ, အဝဲပှၤနီၤတၢ်ဖိဒီးနီၤ ဝဲပျဲယဲလီၤနီၤ, โทรศัพท์ န့ၢ်လံဧါ, ဝဲ, မၤမၢ်ကွၢ် ဝဲဒီးပြုၢ်ကလၤဟးက့ၤ, အန့ၣ်မတၤမံၤလဲၣ်, အန့ၣ်မတၤလဲၣ်, အလၢဖိကွၢ်အီၤ, အကပၤတကွဲးလီၤဝဲဒီး အတကွဲးလီၤ โทรศัพท์ နီၤ, လၢဖိယဖုးမၤငါဒီး ဆိကမိၣ်တတုၤ, ယယဲၢ်တတုၤလၢယဂီၢ်လီၤဝဲ, နသ့ၣ်န့ၣ်ကိးသီတက့ၢ်, ဝဲကျိ, နသးကနီၤယၤကျိ, ထံနံၣ်ကၢ်ကယၤတခိၣ်မး ယသးကနီၣ်လံဒီး တဲမးလၢထိလိာ်သးလီၤ သးကနီၣ်ကဲနီၤ ဒီပုၢ်ဒီဝဲၢ်လၢထံကီၢ်ဆၢ မ့ၢ်န့ၣ်ပသးခုအိၣ်ဘီၣ်ခံနီၤ, ကဲဒီပုၢ်ဒီဝဲၢ်သ့ၣ်နီၤ ပကွၢ်သ့ၣ်ညါနီၤ ပကွၢ်ပကလိက့ၤလၢထိလိာ်သးနီၤ, အဝဲဒၣ်နၤသ့ၣ်ဒုး လ့ၣ်ယီၤဟးထီၣ်လံနီၤ. အဝဲန့ၣ်န့ၣ်လံနီၤ နီၣ်ဂံၢ်တၢနီၤ, ကဲ လီၤမၢ်တန့ၢ်ဟးထီၣ်လံဧါ, ဟးထီၣ်လံနီၤ ဖဲလဲၣ်ဖိဒိၣ်ခွါကွၢ်ကဲနီၤ, ကွၢ်ယဲကွၢ်ကဲနီၤ, ကဲကဲကွၢ်ယဲ, ကွၢ်ယဲကွၢ်ကဲနီၤ, အိ ဟးထီၣ်လံ ထိလိာ်သးဟးထီၣ်လံနီၤ လီၤမၢ်တန့ၢ်, နအိၣ်ဟံၣ်ဖဲလဲၣ် နအိၣ်ဟံၣ်ဖဲလဲၣ်, နအိၣ်မဲၢ်လးမုၢ်ကျိၤဧါ, အိၣ်မဲၢ်လးမုၢ်ကျိၤနီၤ, မဟိန့ၣ်မဲၢ်လးမုၢ်ကျိၤန့ၣ်ယနီၤ, ကနၤလံ ကနၤလံ တတဲနီၤ, အဝဲအံၤကွၢ်လၢတတဲအံၤ တကတဲနီၤနီၤ, နမ့ၢ်က့ၤကၠီန့ၣ်ယၤ, အဝဲဒၣ်ခဲကိးနကန့ၢ်ထံၣ်မုၣ်ကနီၤဖိလဲၤလဲၤလၢအပူၤန့ၣ် မုၣ်ကနီၤဖိအိၣ်အါမးအပူၤန့ၣ်နီၤ, ပှၤအိၣ်ဒီဒူၣ်နီၤအပူၤန့ၣ်, မုၣ်ကနီၤဖိနအိးထီၣ်န့ၣ် ပှၤပ့ၤလီၤကဲတၢ်သွံၣ်န့ၣ်နီၤ, သးခုဘီၣ်ခံနီၤ ပှၤဒဲအစုတစဲးမနၤကျိနီၤ, အဝဲသးခုဒိၣ်မးနီၤ, အဝဲန့ၣ်လံနီၤ မဲၢ်လးမုၢ်ကျိၤနီၤ, န့ၣ်လီၤမၢ်တန့ၢ်နီၤ, မ့ၢ်မ့ၢ်ကျိမ့ၢ်မ့ၢ်, ပှၤအဝဲသးခုအိၣ်ဘီၣ်ခံနီၤ, နၤသ့ၣ်လၢလီၢ်ခံဒူၣ်ဒီး ယဆိကမိၣ်ဘၣ်ဃးကဟးထီၣ်ကွံာ်အိၣ်နီၤသ့ၣ်ညါနီၤ, လီၤမၢ်တန့ၢ်ဟးထီၣ်ယၤနီၤ, ပှၤအတီၤကဲကျီၤတဖုန့ၣ်ကီၢ်ရဲၣ်ဝဲနီၤ, ပှၤလၢန့ၣ် နက့ၤသးဆံးတဂ့ၤမး, လိၣ်အဲၣ်သးဆံးတဂ့ၤနီၤ, လၢန့ၣ် ပှၤအိၣ်န့ၣ်တဖုန့ၣ်ဝဲနီၤ, လိၣ်န့ၣ်လိၣ်န့ၣ်, ဟဲထီၣ်ကွံာ်ဒီးလီၤ, လီၤမၢ်တန့ၢ်ဟးထီၣ်လံသးဆံးတဂ့ၤနီၤ, လိၣ်ဘၣ်, မ့ၢ်န့ၣ် မ့ၢ်ဘၣ်သးန့ၣ် လီၤမၢ်တန့ၢ်ဖးဒိၣ်န့ၣ် ယကဘိၣ်သးခဲကီးနီၤ, နဖီၣ်မ့ၢ်ဘၣ်ယၤဒုးနမၢသ့မး, လဲၤဖဲးသံၣ်ဖဲးဃုာ်ဒီး ပှၤဒီပုၢ်ဒီဝဲၢ်နီၤ, ဒီပုၢ်ဒီဝဲၢ်လၢအဖီၣ်မဲဝံၤနီၤ, ဘၣ်ဒီးကက့ၤလီၤစှၤတနီၤ ဘၣ်က့ၤဒီးအီၣ်တၢ်ထီၣ်ပှၤဟၢဖၢသ့ၣ်ညါဝဲနီၤ, နာ်က့သ့ၣ်ဒုး ဖဲလဲၣ်တၢ်ဖျၢၣ်န့ၣ်ဘၣ်ဒီးကဘၣ်နၤလီၤဒိနီၤ, အိၣ်က့ၤလၢတနီၤနီၤ, နာ်က့သ့ၣ်ဒုးလီၤစှၤလံနီၤသ့ၣ်ညါအံၤ အဝဲ ဒီပုၢ်ဒီဝဲၢ်နီၤ, ပဖုသီခါတဲဝဲဒၣ် ပှၤတထံၣ်အိၣ်ဒီဒူၣ်န့ၣ်နီၤ, ပျဲၢ်ကတ့ၤ ပျဲၢ်ကတ့ၤနီၤ, တဒၢးန့ၣ်တဘ့ၣ်တဘ့ၣ်န့ၣ်တဒၢးမးနီၤ, အဝဲဒၣ်နီၤဝဲဒၣ်နီၤ, နာ်သ့ၣ်ဒီပုၢ်ဒီဝဲၢ်လၢဟဲတဟါညါအဃိဒီး န့ၢ်ဝဲမဲာ်ကူကိးဂၤဒဲးဒီး အဲၣ်သးဆံးတဂ့ၤနီၤ, အကအိၣ်ဒံးအဝဲဒၣ်ပျဲၢ်ကတ့ၤနီၤ, ပှၤတထံၣ်နီၤ, ပှၤတထံၣ် အဝဲဒၣ်ဟ့ၣ်လီၤဒံးနီၤ, အဲၣ်သးဆံးတဂ့ၤဒီဒူၣ်နီၤ, လၢအိၣ်ဒီဒူၣ်ဒံး တဒၢးန့ၣ်တဘ့ၣ်တဘ့ၣ်န့ၣ်တဒၢးမးနီၤ, အကအိၣ်ဒံးနီၤ, သးဆံးတဂ့ၤ သးဆံးတဂ့ၤ, နာ်သ့ၣ်ပကအိၣ်ဘၣ်တကိးတုၤလၢအဝဲဒၣ်ပ နံၣ်သီဟဲတုၤမးနီၤ, ဒီပုၢ်ဒီဝဲၢ်သ့ၣ်နီၤ, ခဲကီးဒီးပကအိၣ်ဒီးတၢ်လိာ်ကွဲတစဲးဖိနီၤ, ဒ်သိးလၢပကလိာ်ကွဲဒ်သိး ထုကဖၣ်တၢ်မ့ၢ်ဘၣ်န့ၣ် ဖုသီခါတဲတပီၢ်ညါနီၤ, နာ်သ့ၣ်ဒီး ပကအိၣ်ခိးလိမးနီၤ, တဂၤတပီၢ် မတၤတဂၤကန့ၢ်ဂၤလဲၣ်, မတၤထုကဖၣ်ဘၣ်ဂၤလဲၣ်, ထုကဖၣ်မ့ၢ်ဘၣ်ဂၤတပီၢ်မးနီၤ, အဃိတၢ်န့ၣ်ဒီး က့ၤနီၣ်ဂၤဒဲးတဂ့ၤနီၤ, အဝဲဒၣ်ပကအိၣ်ခိးကွၢ် တုၤန့ၣ်ခဲကီးနီၤ, တုၤန့ၣ်ခဲကီးဒီး တုၤလၢနံၣ်မ့ၢ်ဆၢကီးဒီး ပကပျၢ်ထီၣ်လၢမ့ၣ်ပိၢ်နီၤ, မ့ၣ်ပိၢ်ဖိနီၤ, လၢပပှ့ၤပာ်ဒိၣ်နီၤ, နာ်သ့ၣ်ဒီပုၢ်ဒီဝဲၢ်လၢပှ့ၤပာ်ဒိၣ်ဒီး အဝဲဒၣ်အိၣ်အဖျၢၣ် 70 နီၤ, ဆိကမိၣ်ပှၤကညီ 70 လၢအကယၤဒီးကအိၣ်သ့ဒံးမးနီၤ, အကဘၣ်အိၣ်ခိးပျၢ်ထီၣ်ဝဲဒံးဒီးနီၤ, လၢန့ၣ် ကွၢ် န့ၢ်ဝဲပှၤတထံၣ်နီၤ, ကိၣ်မဲာ်ညါနကွၢ်အိၣ်လၢယၣ်မတၤဒီဒူၣ်နၤဧၢနီၤ. ပှၤနီၤဒီပုၢ်ဝဲၢ်သ့ၣ်နီၤ, လၢပအိၣ်ဘၣ်ကဲထီၣ်လံနီၤ, အခးလံနီၤ, ဟးက့ၤယဲနီၤ, ဒီပုၢ်ဒီဝဲၢ်, လၢန့ၣ်, အလံ ဘၣ်ဒီးလၢာ်လံ ဒီပုၢ်ဝဲၢ်သ့ၣ်နီၤ, အဝဲ ပတၢ်လၢဖုးဒီးတနီၤ ဒီပုၢ်ဝဲၢ်သ့ၣ် ယကျီၢ်မလဲၣ်ကလီၤတဲာ်ဒီး အဝဲပှၤကလဲၤဒွဲၣ်ထီၣ်က့ၤမ့ၣ်ပိၢ်နီၤ ဒီပုၢ်ဝဲၢ်သ့ၣ်, ဒၣ်မ့ၢ်ပိာ်လီၤနီၤ, ပကလဲၤကွၢ်နီၤ, လဲၤကွၢ်ဒီးလဲၣ်နီၤ, လဲၤကွၢ်ဒီးဂ့ၤလဲၣ်န့ၣ်. ဖဲလဲၣ် နီၢ်မၢနုာ်အိၣ်ဖဲလဲၣ်, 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 အညၣ်န့ၣ်, အဘၣ်ဘျးထီထီထီ. တၢ်ပိာ်ခွါ, တၢ်ပိာ်ခွါ, နအိၣ်ဖဲလဲၣ်, တၢ်ပိာ်ခွါ, နဒွဲၣ်နတကိးနပှ့ၤကွံာ်ဟးက့ၤလံ. ပှၤဒီပုၢ်ဝဲၢ်သ့ၣ်နီၤ, ယၤလၢယဖိယလံၤနီၤ ကပျၢ်ထီၣ်ဘျီကဲ, ဖိမုၣ်, တၢ ခံ သၢနီၤ ကဲ, တၢ ခံ သၢ ပျၢ်လံ ထီၣ်လံဧါ, ပျၢ်လံ ပျၢ်လံ, ထီၣ်လံနီၤ ကဲနီၤ, ဟးက့ၤလီၤဒၣ်ထီၣ်တဂ့ၤဒံးဘၣ်, အဖျိကွၢ် အဖျိကွၢ်, အဖျိကွၢ် အဖျိကွၢ်, လွဲၢ်လံနီၤ, အထီၣ်တန့ၢ်ဘၣ်တၢ်ဘျီန့ၣ် လဲၤစံၣ်လူၤချ့, ထီၣ်တန့ၢ်ဘၣ်. အထီၣ်တန့ၢ်ဘၣ်တၢ်ဘျီန့ၣ်နီၤ, အတၢ်တကဖိဒံးဘၣ်, အလွဲၢ်လံ, အထီၣ်န့ၢ်ဒံးဘၣ်, ဝဲနီၤဒီပုၢ်ဝဲၢ်သ့ၣ်နီၤ, အဝဲနဒွဲၣ်ယဒွဲၣ်လီၤလဲၣ်နီၤ, ပှၤလၢအထီၣ်ဒိၣ်ထီလီၤနီၤ ဒီပုၢ်ဝဲၢ်နီၤ, လၢတၢ်ဖးဖီန့ၣ်နီၤ, ထီၣ်လံဘျၢဘျၢနၤ, လ့ၣ်တပၤအိၣ်ဒီဒူၣ်နီၤ ဘျၢဘျၢလံနီၤ, လဲၣ်န့ၣ်, တၢ်ထီၣ်လံနီၤ. လွဲၢ်ဂၤလံဖျၢၣ်နီၤ, အိၣ်ဒီဒူၣ်နၤဝဲ လွဲၢ်လံ. ဒီပုၢ်ဝဲၢ်သ့ၣ်နီၤ ထီၣ်ဒီဒူၣ်နီၤ ဟံၣ်နီၤ ပျၢ်ထီၣ်နီၤ, လ့ၣ်ဖီခိၣ်အိၣ်တနီၤဒံးလဲၣ်န့ၣ် ဃုာ်ဂီၤဝဲထီၣ်, စးထီၣ်ထီၣ်ဝဲလၢအသီရၣ်ဒံးနီၤ, ပျၢ်ထီၣ်လၢာ်ဒံးဘၣ်. ဒွဲၣ်ထီၣ်လၢဒူၣ်ထီၣ်ဒံးဘၣ်, ဒွဲၣ်ထီၣ်တချုးခံဘၣ်နီၤ, တချုးလီၢ်ခံဘၣ်. ပှၤထီၣ်ကွၢ်ဖျါက့ၤတဘိအံၤ ဒီပုၢ်ဝဲၢ်သ့ၣ်နီၤ, အဝဲခိးလီၤနံၣ်ခိၣ်နီၤ, လၢတနၤညါမးနီၤ, ထီၣ်လံဂီၤန့ၣ်. ကဲ ဒီပုၢ်ဝဲၢ်သ့ၣ်နီၤ, တနၤညါခိၣ်န့ၣ် ပခိးလီၤနံၣ်ခိၣ်နီၤ, အဝဲဒၣ် နံၣ်လံၤဒုးကလဲၤပူၤဒၣ်ကွံာ်ပှၤလီၤနီၤ, ဘၣ်ဆၣ်သနာ်က့ဒီပုၢ်ဝဲၢ်နီၤ, ယၤန့ၣ်တမ့ၢ်လၢပှၤသ့ပှၤဘၣ်ဘၣ်နီၤ, တမ့ၢ်လၢအဝဲဒၣ် ပှၤသ့ပှၤဘၣ်ခဲလၢာ်ဘၣ်စ့ၢ်ကီးန့ၣ်နီၤ, ဒ်သိးလၢယပိၢ်တၢ်တဲတၢ်မ့ၢ်ဂ့ၤ, တဲကမၣ်ဘၣ်ဒီပုၢ်ဒီဝဲၢ်မ့ၢ်ဂ့ၤ, ဒ်သိးလဲၤလိာ်ကွဲ လဲၤလိာ်ကွဲကမၣ်ဒီပုၢ်ဒီဝဲၢ်မ့ၢ်ဂ့ၤ, မၤတၢ်တမံၤဂ့ၤဂ့ၤနီၤ, အတဲကမၣ်မ့ၢ်အိၣ်နီၤ, ဃဲဝံတသးစူၤဘၣ်လၢတဟါညါအံၤနီၤ, ဃဲလီၤလံၤဒီပုၢ်ဝဲၢ်နီၤ, ဃဲဝံသးစူၤဒုးဖးဒိၣ်လီၤနီၤ, လၢတၢ်ခဲလၢာ်န့ၣ်, ဘၣ်ဆၣ်သနာ်က့ဒီပုၢ်ဒီဝဲၢ်လၢ ယတၢ်စံးတၢ်ကတိၤသ့ၣ်တဖၣ်နီၤ, အကမၣ်မ့ၢ်အိၣ်ဒီး အဝဲဒၣ်ယဝံလီၤသးစူၤနီၤ, ဃဲဝံဘျီဒီး ယကပာ်တ့ၢ် ပကပာ်တ့ၢ်က့ၤဖဲနံၣ်လီၢ်လံၤလီၤနီၤ, တၢ်ပူၤ တၢ်စံးတၢ်ကတိၤသ့ၣ်တဖၣ်နီၤ, လၢအတမုာ်ကနၣ် နၢ်ပူၤတမုာ်သ့ၣ်တဖၣ်နီၤ, ဝံၤလီၤဒီး ပကလဲၤက့ၤလၢနံၣ်အသီန့ၣ် ဒီပုၢ်ဒီဝဲၢ်သ့ၣ်နီၤ, ပကလဲၤဘၣ်တကွီၤလၢနံၣ်အသီ ပကအိၣ်လၢတၢ်ဃူတၢ်ဖိး ပကအိၣ်လၢတၢ်မုာ်တၢ်ခုၣ် ပကအိၣ်လၢတၢ်မုာ်တၢ်ပျီၣ်တုၤန့ၣ်သ့ၣ်ညါနီၤ, အဃိဒၣ်န့ၣ် အဝဲန့ၣ်မ့ၢ်တၢ်တခါလၢ ယဃ့ဘၣ်ဒီပုၢ်ဝဲၢ်လၢယသးဒီဖျၢၣ်စ့ၢ်ကီးန့ၣ်လီၤ. တမ့ၢ်ဂ့ၤတလါလါဂ့ၤ လၢယမၤဘၣ် ယမၤဘၣ်ဒီပုၢ်ဒီဝဲၢ်သ့ၣ် မ့ၢ်တဘၣ်ဝဲသ့ၣ်တဖၣ်စ့ၢ်ကီးဒီး လၢတဟါညါတီၢ်ပူၤဒီး ပကပာ်တ့ၢ်ဖဲအဝဲဒၣ်နံၣ်လီၢ်လံၤလီၤနီၤ, ပကလဲၤက့ၤန့ၣ်သ့ၣ်ညါဃီဒီး အဝဲဒၣ်မ်ဒီပုၢ်ဝဲၢ်တဂၤနီၤ, ကလဲၤဘၣ်တကိးက့ၤလၢယၤ ဘၣ်ဃးလၢ ခရံာ်ဖိလီၤ ခရံာ်ဖိလီၤ အဲၣ် channel ဖျၢၣ်နီၤ, ကလဲၤဘၣ်တကိးလၢယၤနီၤ, လၢကဟ့ၣ်ဂံၢ်ဘါယၤသ့ၣ်တဖၣ်နီၤ, မ်ဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ, ကအိၣ်မၤဆိပှၤလၢဟံၣ်ဖိဃီဖိနီၤ, အဝဲဒၣ်လၢ နံၣ်အသီတဘ့ၣ် နံၣ်အသီတဘ့ၣ်န့ၣ်နီၤ, ဒီပုၢ်ဝဲၢ်သ့ၣ်ကမၤတၢ်မံၤ ကန့ၢ်ဘၣ်လၢဝဲ ကန့ၢ်ဘၣ်လၢဝဲ ဒ်အတၢ်ဆိကမိၣ်ပညိၣ်တမံၤမံၤ ကန့ၢ်ဘၣ်လၢဝဲနီၤ, ဒီးလၢဟံၣ်ဖိဃီဖိကိးဒံကိးဂၤလၢ သမုၢ်ကိးဒံကိးဂၤန့ၣ် ယပရ့သးဖိကိးဒံကိးဂၤန့ၣ် ယဆၢလၢနံၣ်သီတဘ့ၣ်န့ၣ်နီၤ, တၢ်ဆိကမိၣ်လၢတၢ်လိၣ်ဘၣ်သးဘၣ်န့ၢ်ထါဘၣ်တဒူၣ်န့ၣ်ဒီး န့ၢ်ဘၣ်ဝဲလၢလၢလၢပှဲၤပှဲၤကိးဂၤဒဲးန့ၣ်တက့ၢ်နီၤ, အဝဲန့ၣ်မ့ၢ်တၢ်တခါစံးဘျုးဒီပုၢ်ဝဲၢ်ဒ်သးဒီဖျၢၣ်ညါစ့ၢ်ကီးန့ၣ်လီၤနီၤ, bye bye.